ကညီကတိၤကညီကျိာ်. တနံၤညါအံၤန့ၣ်နီၤ ယသးခုညါ န့ၢ်ဘၣ်တၢ်ခွဲးတၢ်ယာ်လၢကဘၣ်ဟဲတဲန့ၢ်သုပူနီၤ, ပူလၢယယၤကတဲန့ၢ်သုအခိၣ်တီန့ၣ်မ့ၢ်ဝဲဒၣ် မိၢ်မိၢ် နအိၣ်ဖဲလဲၣ်နီၤ. ပူဖိတဖျၢၣ်အံၤန့ၣ်နီၤ ဘၣ်ဃးဒီးဆီဖိပံဖိတဘ့ၣ်အဂ့ၢ်န့ၣ်လီၤနီၤ. တၢ်နၤ လၢပျၢၤဒီးယၤ တၢ်တဲဝဲဒၣ်နီၤ ဆီမိၢ်ပှၢ်အိၣ်တဘ့ၣ်နီၤ, ဆီမိၢ်ပှၢ်တဘ့ၣ်န့ၣ်အိၣ်ဒီးအဖိဒီဒူၣ်, ကိးနံၤဒဲးန့ၣ်ဧါ ဘၣ်ဟးဃုအီၣ်ဆၣ်, ဘၣ်ဟးဝဲအီၣ်ဆၣ်လၢသ့ၣ်ခီၣ်ထံး လၢဝၢ်ခီၣ်ထံး ဘၣ်လုၢ်အီၣ်အဖိနီၤ, ဝဲအီၣ်ဆၣ်ဘျီန့ၣ် နၤအီၣ်ယၤအီၣ်လီၤနီၤ, ဘၣ်ဝဲအီၣ်ဆၣ်ကိးနံၤဒဲးလီၤ ဆီမိၢ်ပှၢ်တဘ့ၣ်န့ၣ်နီၤ. မ့ၢ်ဘျီမ့ၢ်လၢ အဖိလၢအဒိၣ်ကတၢၢ်တဘ့ၣ်န့ၣ်မး တၢ်အနီၢ်ဒိၣ်ထီၣ်လံမး, အနီၢ်ဒိၣ်ထီၣ်လံအဃိသတးန့ၣ် ဟီဒီး အကစၢ်န့ၣ်ဝဲအီၣ်ဆၣ်သ့လံမး, အကစၢ်ဝဲအီၣ်ဆၣ် အကစၢ်ဟးဃုဝဲအီၣ်ဆၣ်လီၤ, ဝဲအီၣ်ဆၣ်ဝဲအီၣ်လီၤ အဟၢဖၢကးလံနီၤ, ဟၢဖၢကးလီၤသးခုထီၣ်လံနီၤ, ဝဲလၢတဲဒၣ် အၢ ယဟၢဖၢကးလံ, မိၢ်ယဟၢဖၢကးလံတဲဒၣ်, ဘျီအဝဲကွၢ်ထီၣ်ဒၣ်, ဟးကွၢ်ထီၣ်ဝၣ်ဝး အကတဲမိၢ်ဒီး တနၢ်ဟူဝဲတဲဒၣ်နီတဂၤဒီး, အတထံၣ်အမိၢ်လၢၤဒီး, ဘျီဒီးဟးလူၤဃု မိၢ်ဧၢ, မိၢ်မိၢ်, မိၢ်မိၢ်နအိၣ်ဖဲလဲၣ်. အဝဲဟးလူၤကိးအမိၢ်, အတထံၣ်အမိၢ်လၢၤ, အ့, ဘျီအသးပျံၤထီၣ်တၢ်လံနၤဟ့, ယမိၢ်ယတထံၣ်လၢၤ ယပုၢ်ယဝဲၢ်ကၠိ ယတထံၣ်နီတဂၤလၢၤဒီး, ယကထံၣ်လီၤ ယကလဲၤဃုအဝဲသ့ၣ်လီၤ. အလဲၤဝဲဒၣ်န့ၣ်, အလဲၤလဲၤလဲၤဘျီဒုးယၤ, အထံၣ်လၢဝဲဒၣ်ထိးတဒု, နထံၣ်ယမိၢ်မိၢ်ဧါတံတံနီၤ အတဲဝဲဒ်န့ၣ်, ဘျီန့ၣ် ထိးဒုန့ၣ်ကွၢ်လီၤ အိၣ်ဆီဖိပံမၢ်, ဘျီထိးဒုန့ၣ်တဲအီၤ ဘျီဒုးယၤ ဆီဖိပံဘ့ၣ်န့ၣ် ကနၣ်တၢ်အနၢ်တပၢၢ်အီၤဒီး, ထိးတဲဒၣ်လၢထိးအကျိာ်န့ၣ် အနၢ်တပၢၢ်ဘၣ်မး. ဘျီတဲ, တၢ်ဘျုးလီၤတံတံ, ယကလဲၤဃုယမိၢ်လၢတၢ်လီၢ်လၢအသီတတီၤလီၤနီၤ. ဒီးအဝဲလဲၤလဲၤလဲၤဘျီဒုးယၤ စးထီၣ်ဖဲဖဲန့ၣ် အပျံၤထီၣ်တၢ်လံ ဘျီန့ၣ်, အဝဲထံၣ်လၢကျီၢ်တဒု, ဟ့, အသးခုညါ, ဘျီဝဲလဲၤဝဲဒၣ်န့ၣ် အလဲၤတုၤလၢကျီၢ်အိၣ်ဘျီဒီး အသံကွၢ်ဝဲဒၣ်မး, နထံၣ်ယမိၢ်မိၢ်ဧါယၤယၤ. ကျီၢ်ဒုန့ၣ်ကွၢ်လီၤအီၤဘျီဒီး, အီ ဆီဖိပံမၢ်တၢ်ဂၤအံၤ, ဘျီဒီးကျီၢ်ဒုန့ၣ်တဲအီၤမး, ဘၣ်ဆၣ်သနာ်က့ဆီဖိပံန့ၣ်ယၤ, အကနၣ်ကျီၢ်အကျိာ်မးတသ့ဘၣ်. န့ၣ်, အတဲတၢ်ဘျုးလီၤယၤယၤ, ယကလဲၤဃုယမိၢ်လၢတၢ်လီၢ်လၢအသီတတီၤလီၤနီၤ. အဝဲလဲၤလၢတၢ်လီၢ်အသီတတီၤဘျီဒုးယၤ, နဆိကမိၣ်အကထံၣ်မတၤဒ်လဲၣ်. တၢ်လၢအထံၣ်ဆၣ်ဖိကီၢ်ဖိလၢအသီဒုန့ၣ်ယၤ အထံၣ်ဝဲဒၣ်ထွံၣ်ဖိတဒု, လၢဒီးအဝဲဒီးကဆဲးလဲၣ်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 , အလဲၤစံၣ်လီၤဒုးယၤ, ယကလဲၤစးထွံၣ်ဖိဒုအတၢ်ထံၣ်ယဲ. အဝဲလဲၤလဲၤလဲၤလီၤဒုးယၤ, အလဲၤတုၤလၢထွံၣ်ဖိအိၣ်န့ၣ်, အလဲၤတုၤလၢထွံၣ်ဖိအိၣ်ဘျီဒုးယၤ တဲဒၣ်ယၤ, နထံၣ်ယမိၢ်မိၢ်ဧါ ကၠီကၠီ, နထံၣ်ယမိၢ်ဧါ ကၠီကၠီ. ဘျီဒုး ထွံၣ်ဖိဒုန့ၣ်ကွၢ်လီၤ အီ ဆီဖိပံမၢ်. ထွံၣ်ဖိဒုန့ၣ်တဲအီၤ, ဘျီဒုး ဆီဖိပံဘ့ၣ်န့ၣ် မၤဒီးလံနၤ, သးကနၣ်ထွံၣ်ကျိာ်တသ့မုၢ်သးအံၤ, ဘျီဃီန့ၣ် အမဲာ်ထံလီၤညၣ်ရူၤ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 , တဲ, တၢ်ဘျုးလီၤကၠီကၠီ, နတဲဒၣ်ဒီးယၤန့ၣ် ယကနၣ်နကျိာ်တသ့ဘၣ်မး, ယကလဲၤဃုယမိၢ်မိၢ်လၢတၢ်လီၢ်လၢအသီတတီၤလီၤနီၤ. ဘျီန့ၣ် အဝဲလဲၤလဲၤလီၤ အဝဲထံၣ်လၢ သၣ်မံညီၤတဒု, အဟ အသးခုညါ, မ့ၢ်ယကလဲၤသံကွၢ်လၢသၣ်မံညီၤဖိတဒုအံၤထံၣ်နီၤ. အဝဲလဲၤဝဲဒၣ်န့ၣ်, အဝဲလဲၤတုၤလၢသၣ်မံညီၤ သၣ်မံညီၤလီၤ အဝဲတဲဒၣ်, နထံၣ်ယမိၢ်ဧါ, နီၢ်နီၢ်. ဘျီဒီးသၣ်မံညီၤဖိန့ၣ်ကွၢ်လီၤအီၤ, ဘျီဒုန့ၣ်တဲအီၤန့ၣ် တဲပၠးဒၣ်ဒီးအီၤနီၤ, ဂုာ်ကျဲးစၢး ရှဲပၠးဒၣ်လၢအီၤ ညိၣ်စုညိၣ်ခီၣ်ဒီးတဲဒၣ်လၢအီၤ, ဒီးဖဲန့ၣ်ဒီးအဝဲကွၢ်လီၤဒီး အတဲအါဒီးယၤန့ၣ် ယကနၣ်တသ့မးနီၤ. ဖဲန့ၣ်ဘျီအမၤတဘၣ်လၢၤဘၣ်ဘျီန့ၣ်နီၤ, အဝဲဟီၣ်ဒီးန့ၣ် အဝဲဟီၣ်ဒီးဘျီဒီးအတဲ, တၢ်ဘျုးလီၤ ယကလဲၤဃုယမိၢ်မိၢ်လၢတၢ်လီၢ်လၢအသီတတီၤလီၤနီၤ, နတဲယၤတၢ်န့ၣ် ယကနၣ်တသ့ဘၣ်နီၢ်နီၢ်. ဘျီအလဲၤဝဲဒၣ်န့ၣ် အဝဲဟးဟးတက့ၢ်လီၤဒီး အဝဲထံၣ်ဝဲဒၣ်လၢ အဝဲလဲၤတုၤလၢထံကျိကပၤမး, အဝဲတုၤလၢထံကျိဖိတဘိန့ၣ် အကပၤဘျီဒီး အဝဲထံၣ်ဝဲဒၣ်လၢထိၣ်ဒ့ၣ်မိၢ်တဘ့ၣ်ဒီးအဖိသၢဘ့ၣ်ပိာ်လိာ်သးခံ, ဝဲအံၤဒုး, မ့မ့ၢ်လၢမုၢ်ဂၤတဂၤအံၤဒုး ဘၣ်ဒီး ယမ့ၢ်တဲအါဒီးအီၤဒုး အကနၢ်ပၢၢ်ယၤမး, ယကွၢ်အခီၣ်အီၣ်ခံခီက့ၤလီၤဒီး, အဟးပိာ်လိာ်သးခံလီၤအဖိ, ယမိၢ်သ့ၣ်ဟးပိာ်လိာ်သးခံဆါန့ၣ်က့ၤလီၤ အဆိကမိၣ်ဝဲဒၣ်မးနီၤ. ဘျီဒီးဝဲသးခုထီၣ်ဒီးယၤအံၤ တၢ်ဘျီညါအံၤဒုး, ယသ့ၣ်ညါလံ ယကထံၣ်ဘၣ်ယမိၢ်လီၤ ဝဲဒုး ယယါကတဲပၠးယၤလီၤ. ဘျီအဝဲလဲၤဝဲလၢထိၣ်ဒ့ၣ်မိၢ်ပှၢ်အိၣ်န့ၣ်, အလဲၤဘျီဒီးယၤ, အလဲၤစံးဝဲဒၣ်, နထံၣ်ယမိၢ်မိၢ်စ့ၢ်ဧါ, ထိၣ်ဒ့ၣ်ဘ့ၣ်န့ၣ်ကွၢ် အၢ ဆၢဖိဖံဘ့ၣ်န့ၣ်, ယဆိကမိၣ်သးလၢယကနၣ်အကျိၤကသ့ဟီဒီး, ကနၣ်ကျိၤတသ့မုၢ် ဆၢဖိဖံတဲ. တၢ်ဘျၢလီၤယၤ ယကလဲၤဒီးလၢညါသီတတီၤလီၤ. ဘျီန့ၣ်ဆၢဖိဖံဘျီန့ၣ် အကိးပသူအီၤလၢအဖးကလုၢ်ဖးဒိၣ်န့ၣ် အတဲညါ, မိၢ်မိၢ်, နအိၣ်ဖဲလဲၣ် မိၢ်မိၢ်, မိၢ်မိၢ် နအိၣ်ဖဲလဲၣ်. ဖဲန့ၣ်ဘျီဒုးယၤ, လၢတၢ်တပာ်သူၣ်ပာ်သးပူၤန့ၣ် တၢ်ကလုၢ်သီၣ်တခါ အဝဲနၢ်ဟူဝဲဒၣ် ဖိမုၣ်နီၤ, ဝ့ၢ်, တၢ်ကလုၢ်ဖျၢၣ်လီၤဂာ်လၢယမိၢ်ကလုၢ်ဂီၤဒီးတဲဒၣ်, လီၤပှဲၤကွၢ်လီၢ်ခံ, အဝဲထံၣ်ဒၣ်လၢအမိၢ်ဟဲကံၣ်ညါလၢအပုၢ်တဂီၤဟဲဘျီန့ၣ်, ဖိမုၣ်နီၤ, နဘၣ်ဟးချ့ချ့ဘၣ်လဲၣ်. အိၣ်ခိးနပုၢ်က့ၤသု, လၢအံၤလၢနပုၢ်တဂီၤ ဘၣ်ခွဲးတအီၣ်ပၠးဆၣ်, ဒီးပဟဲပၠးလၢနၤတဂၤန့ၣ် နခွဲးအီၣ်ဆၣ်ညါ နဒ်ညါရီၤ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 , ပလူၤနခံတချုးလၢၤဒီး, ဝဲထံၣ်အမိၢ်ဒ်န့ၣ် ဆိကမိၣ်စၢ်လီၤတသးခုယၤ သးခုညါန့ၣ်လီၤ က့ၤဆ့ကရၢလၢမိၢ်န့ၣ်, ဖီဟုလီၤသးလီၤဒ်အတဲဒၣ်, ပက့ၤအီၣ်မိၢ်က့ၤအီၣ်က့ၤအီၣ်က့ၤအီၣ် အၢ ဘၣ်က့ၤဝဲအမိၢ်တဲ နတၢ်အံၤမုၢ်ဟါတဘ့ၣ်ဒီးဟးဃုက့ၤနၤ, က့ၤတုၤလၢအဟံၣ်ဘျီဒုးယၤ, အကမံလီၤနီၤ အကမံလီၤန့ၣ် တၢ်လၢဆီမိၢ်ဟုန့ၣ်မး, အဝဲမ့ၢ်ကမံလီၤန့ၣ်နီၤ အိးထီၣ်ဝဲဒၣ်အဒံးဆ့န့ၣ်မး အဒံးဆ့အိၣ်ခံဘ့ၣ်မ့ၢ်ယၤ, လၢအဒံးဆ့န့ၣ်ဘျီန့ၣ် အိးထီၣ်အဒံးဆ့ဘျီန့ၣ် အဖိန့ၣ်ဟဲက့ၤမံနီၤလၢအဒံးဆ့ဖီလာ်ခဲလၢာ်လီၤန့ၣ် ဖီဟုလီၤအဖိလီၤ, အဝဲဒၣ်နၢမူလီၤအဖိနီၤဖဲန့ၣ်, ဆီမိၢ်ပှၢ်တဘ့ၣ်န့ၣ်နီၤ, တချုးလၢအဝဲမံဒံးဘၣ်န့ၣ်နီၤ, ထီဘိန့ၣ်နီၤ အဝဲသးဝံၣ်မံယူၤဝဲဒၣ်အဖိလၢတၢ်သးဝံၣ်ဖိတယုၢ်န့ၣ်လီၤနီၤ, ဒီးတၢ်သးဝံၣ်ဖိတယုၢ်အံၤန့ၣ်နီၤ မ့ၢ်ဝဲဒၣ်ဒ်အံၤလီၤနီၤ. ဆီဖိပံ, ဆီဖိပံ, မံမံ, နမိၢ်ကလဲၤနအိၣ်ထံ, ဆီဖိပံ, မံမံ, နမိၢ်ကလဲၤနအိၣ်ထံ. ပူဖျဲၣ်အံၤန့ၣ်နီၤ အကတၢၢ်လံ ဒီးဘၣ်ဆၣ်ယၤက့ၤသံကွၢ်ကဒါ, ဆၣ်ဖိကီၢ်ဖိလၢအထံၣ်ဝဲတၢတဒုန့ၣ် အမံၤဒ်လဲၣ်, ထိၣ်နီၤ, ထးအိဖျၢၣ်စံးထိၣ်, ဒီးခံဒုတဒုန့ၣ် မ့ၢ်ဝဲကျီၢ်, က လး အီ အၢသံ ကျီၢ်, ဒီးသၢဒုတဒုန့ၣ် မ့ၢ်ဝဲထွံၣ်, ထး ဝး အံ ဟးသံ ထွံၣ်, ဒီးလွံၢ်ဒုတဒုန့ၣ်မ့ၢ်ဝဲ သၣ်မံညီၤ, သးဟးသံသၣ်, မးအံမံ, ညးအီက့ၢ်ဖိညီၤ, သၣ်မံညီၤ. ဒီးဆၣ်ဖိကီၢ်ဖိလၢလီၢ်ခံကတၢၢ်န့ၣ်မ့ၢ်ဝဲ ထိၣ်ဒ့ၣ်, ထးအိဟးသံထိၣ်, ဒးအံဟးသံဒ့ၣ်, ထိၣ်ဒ့ၣ်. သုတိၢ်နီၣ်ဘၣ်လီၤယၤန့ၣ်, တိၢ်နီၣ်ဘၣ်, တၢ တဒုန့ၣ်မတၤလဲၣ်, ထိၣ်, ခံဒုဒုန့ၣ်ကျီၢ်, သၢဒုတဒုန့ၣ်ထွံၣ်, လွံၢ်ဒုတဒုန့ၣ်သၣ်မံညီၤ, ယဲၢ်ခါတခါန့ၣ် ထိၣ်ဒ့ၣ်နီၤ. တၢ်ဘျုးဒိၣ်မးလၢနသုဟဲဒိကနၣ်တၢ်ဃဲၤပူန့ၣ်လီၤနီၤ. ကညီဖိကွဲးလိဖးလိ မၤလိကံၢ်ပကညီကျိာ်.